တၢတဖုန့ၣ် မ့ၢ်ဝဲဒၣ်ကျဲးစၢးဒိးကစၢ်န့ၣ်လီၤ. ပဒီပုၢ်ဝဲၢ်လီၤဆံးလီၤ, စံၣ်ညီၣ်ကွီၢ်လၢအတီ, ပှၤကွၢ်တၢ်ဆၢကတီၢ်လၢအဘၣ်, ဒီပုၢ်ဝဲၢ်ကမျၢၢ်တၢ်ခဲလၢာ်သ့ၣ်တဖၣ်လီၤ. ခဲလၢာ်ကျဲးစၢးဒိးလၢကစၢ်က့ၤသ့လၢတၢ်အံၤလီၤ. ယလံာ်က့ယဖးဘၣ်န့ၣ်, ယမ့ၢ်တၢ်အိၣ်ဖှိၣ်သရၣ်ဖိ, ယမ့ၢ်တၢ်အိၣ်ဖှိၣ်ဖိလၢအနၢ်လိၤ, ယမ့ၢ်တၢ်အိၣ်ဖှိၣ်ဖိလၢအနၢ်လိၤ, ယမ့ၢ်တၢ်အိၣ်ဖှိၣ်ဖိလၢအနၢ်လိၤတဂၤလီၤနီၤ. ယၤန့ၣ်ကိးမုၢ်နံၤဒဲးန့ၣ် ယဟဲလၢသရိာ်စိမိၤ ဟဲသူၣ်ဝံၣ်သးဆၢ သကိးဒီးတၢ်အိၣ်ဖှိၣ်ဖိ တၢ်အိၣ်ဖှိၣ်သရၣ် သူၣ်က့သးပှၢ်သ့ၣ်တဖၣ်ကိးမုၢ်နံၤဒဲး, မ့ၢ်တၢ်ဆူးတၢ်ဆါမ့ၢ်တမၤတံာ်တာ်ဘၣ်ယၤဘၣ်န့ၣ်, ယတဟဲလၢသရိာ်ဘၣ်န့ၣ် ယအိၣ်တမုာ်ဘၣ်မးယၤန့ၣ်. အဃိန့ၣ် ယမ့ၢ်တၢ်အိၣ်ဖှိၣ်ဖိလၢအနၢ်လိၤတဂၤလီၤမး. မ့ၢ်ပှၤတနီၤနီၤကထံၣ်ဝဲ ယမ့ၢ်တမ့ၢ်တၢ်အိၣ်ဖှိၣ်ဖိလၢအနၢ်လိၤတဂၤနာ်က့ဒီး ယတၢ်ဆိကမိၣ်မ့ၢ်ယၤမး, ယမ့ၢ်တဟဲဘၣ်လၢသရိာ်ပူၤဘၣ်, ယမ့ၢ်တဟဲသးဝံၣ်တၢ်ဘၣ်, ယမ့ၢ်တဟဲမၤလိဘၣ်ကစၢ်ယွၤကလုၢ်ကထါဘၣ်န့ၣ် ယအိၣ်တမုာ်ဘၣ်မး. တၢ်ကၢၣ်ယသးတမံၤလီၤ. တနွံ 6 သီန့ၣ်န့ၣ်လၢပကစၢ်အဂီၢ်နီၤ, မ့မ့ၢ် 7 သီန့ၣ်လၢပဂီၢ်မး လၢကစၢ်ယွၤအဂီၢ်မး. တဲဒၣ်ကစၢ်ယွၤအဂီၢ်မး, ပဘၣ်မၤဂ့ၤကတၢၢ်မး, ပဘၣ်ကဲထီၣ်တၢ်ပမ့ၢ်တၢ်အိၣ်ဖှိၣ်ဖိတဂၤလၢအနၢ်လိၤန့ၣ် ပကဘၣ်နၢ်လိၤ, ပကဘၣ်အဲၣ်ပှၤလၢပဃၢၤ, ပဘၣ်အဲၣ်တံၤဖိသကိးဖိ အဲၣ်မိၢ်ပၢ်, ပကဘၣ်မ့ၢ်တၢ်အိၣ်ဖှိၣ်ဖိတဂၤလၢအအိၣ်ဒီး တၢ်အဲၣ်တၢ်ကွံ ရ့ဒီးပှၤဂၤထီဘိ, အဝဲန့ၣ်ကဲထီၣ်ဝဲဒၣ်တၢ်မၤလိသ့လၢ ဖိဒံဖိသၣ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ်မး, ကဲထီၣ်တၢ်ကွၢ်လိသ့စ့ၢ်ကီးန့ၣ်လီၤ. အဃိန့ၣ် ဒ်ယမ့ၢ်တၢ်အိၣ်ဖှိၣ်ဖိလၢအနၢ်လိၤတဂၤအသိးဒီး ကိးမုၢ်နံၤဒဲး, ကိးဟါဒဲး, တနံၤတဘျီဂ့ၤခံဘျီဂ့ၤ, ပကဘၣ်အိၣ်ဒီးတၢ်ရ့လိာ်သးဒီးယွၤခီဖျိလၢ တၢ်ဖးကစၢ်ယွၤကလုၢ်ကထါမ့ၢ်ဂ့ၤ, တၢ်ရ့ဒီးယွၤခီဖျိလၢတၢ်ထုကဖၣ်မ့ၢ်ဂ့ၤ, လၢဟံၣ်လၢဃီပကမၤသကိးပဖိဒီးပဖိသ့ၣ်တဖၣ်န့ၣ် ကကဲထီၣ်စ့ၢ်ကီးဝဲဒၣ် တၢ်ကွၢ်လိလၢအဂီၢ်, ဒီးပနာ်လၢမုၢ်တနံၤ ပဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ်န့ၣ် ခံန့ၢ်ဝဲဒၣ်တၢ်မၤလိလၢယအိၣ်မး, ဒ်ယမ့ၢ်တၢ်အိၣ်ဖှိၣ်ဖိလၢအနၢ်လိၤတဂၤအဃိန့ၣ် ကဲထီၣ်စ့ၢ်ကီးတၢ်ဂံၢ်တၢ်ဘါသ့နီၤ. ဒီးဒ်ယမ့ၢ်တၢ်အိၣ်ဖှိၣ်ဖိလၢအနၢ်လိၤတဂၤအသိးန့ၣ် ယကဘၣ်မ့ၢ်ပှၤလၢ အိၣ်ဒီးတၢ်သးစူၤ တၢ်ဆီၣ်လီၤသးနီၤ, ဒီးတဘျီလၢ်လၢ်ဖဲ သရၣ်မုၣ်မုၢ်ကီၢ်ကၠိ လိၣ်ဘၣ်နၤ ဖီၣ်န့ၢ်တၢ်ဝဲအံၤဝဲအံၤန့ၣ် ယကပာ်သီၣ်ကျ့ကျ့ကျီကျီလၢ အဝဲ တၢ်ဖီၣ်မ့ၢ်လီၤန့ၣ် ယဖီၣ်မ့ၢ်မံတဘျီဃီ ယဟဲကၠီၣ်ဒီး အဝဲကဲထီၣ်ဝဲဒၣ် အဝဲတၢ်မၤလိဒီးတၢ်ပှၤဂၤထံၣ်ဝဲန့ၣ်န့ၣ် ဂ့ၤဒိၣ်မးနီၤ, တဲဝဲ တၢ်အိၣ်ဖှိၣ်ဖိတဂၤအံၤ အနၢ်လိၤ, ခီဖျိလၢအမ့ၢ်ဝဲဒၣ်တၢ်အိၣ်ဖှိၣ်ဖိလၢအနၢ်လိၤတဂၤအဃိန့ၣ်နီၤ, အဝဲပမ့ၢ်နီၣ်တဘျီလၢ်လၢ်န့ၣ် တဝံခိၣ်ဒိၣ်ခံဃၢဘၣ်, ဖဲနကိးထီၣ်အမံၤန့ၣ် ဟဲပၢၢ်ထီၣ်လီၤ. ဒီးတဘျီလၢ်လၢ်ဖဲတၢ်အိၣ်ဖှိၣ်သရၣ်မ့ၢ်လိၣ်ဘၣ်အီၤ ကိးကၠိဃီၤဝဲဒၣ်လၢ phone န့ၣ် ခဲအံၤန့ၣ် ပှၤကသးဝံၣ်တၢ်ပှၤကညီတအိၣ်နီတဂၤဘၣ်, ဒီးပှၤသးဝံၣ် soprano တအိၣ် alto တအိၣ် ဟဲတုၤထံၣ်ဃီလီၤ. ဟဲဒီးဒံၣ်ဒီဖိ, ပှၤဖိဒံဖိသၣ်ဟဲပိာ်ခံဒီဒူၣ် လၢကဟဲသးဝံၣ်တၢ်အဂီၢ်န့ၣ်န့ၣ်, အဃိန့ၣ်န့ၣ် ခီဖျိလၢပနၢ်လိၤဝဲ ပနၢ်လိၤဒီး ပှၤကိးဖိတထံၣ်ဟဲတုၤလဲၣ်နီၤ. ဒီးအဃိသတးန့ၣ်န့ၣ် အဝဲ သရၣ်ဒိၣ်အဂီၢ်ဒီးကိးညါက့ၤ, သရၣ်မုၣ်အဂီၢ်ကိးညါက့ၤ, နာ်က့ခီဖျိလၢပနၢ်လိၤအဃိသတးန့ၣ်မ့ၢ်နီၤ, အဝဲတဘျီတခီၣ်န့ၣ် ပမ့ၢ်ဆူးက့ဆါဘီဒီး ပမ့ၢ်အိၣ်ဘၣ်လၢပနီၢ်မံခိၣ်အီၤဒုဒီး ပဟဲသရိာ်မ့ၢ်တတုၤဘၣ်န့ၣ်မ့ၢ်, သရၣ်မုၣ်တဲထီၣ်လၢတၢ်မဲာ်ညါလံဝဲ, ပှၤတၢ်အိၣ်ဖှိၣ်ဖိစဲးနီၣ်နီၤ နၢ်လိၤတဂၤအံၤန့ၣ်, တဲဝဲ ပတထံၣ်အီၤဘၣ် တနံၤညါအံၤ အဃိသတးန့ၣ် ခီဖျိပနၢ်လိၤဝဲ, ပမ့ၢ်ဟါမၢ်တကဲးလၢပှၤကညီသ့ၣ်ညါဝဲလီၤမ့ၢ် အဃိသတးန့ၣ်, အဝဲ ယမ့ၢ်ဝဲဒၣ်တၢ်အိၣ်ဖှိၣ်ဖိလၢအနၢ်လိၤတဂၤအဃိသတးန့ၣ် လၢကစၢ်ယွၤအဘီမုၢ်တၢ်ဒိၣ်လဲၤထီၣ်အဂီၢ်န့ၣ် ယဂုာ်ကျဲးစၢးယဲလီၤ. ယဂုာ်ကျဲးစၢးသပှၢ်ပှၢ်, တၢ်ဆၢကတီၢ်လၢအအိၣ်ဒီးယၤန့ၣ် ယဟ့ၣ်လီၤယဲဒၣ် ခဲလၢာ်ခဲဆ့လီၤ. ဒီးအဝဲဟးပိာ်သရၣ် ဒိၣ်သ့ၣ်တဖၣ်အခံ သရၣ်မုၣ်သ့ၣ်တဖၣ်အခံ ဒီးပဟးအိၣ်သကိး ဘၣ်ပသးအဝဲပတၢ်အိၣ်ဖှိၣ်ဖိသ့ၣ်တဖၣ် ဒ်သိးပကမၤသကိးဘၣ်တၢ်အဂီၢ်လီၤ. မ့မ့ၢ်တၢ်အိၣ်ဖှိၣ်ဖိလၢအဂ့ၤတဂၤလၢတၢ်အိၣ်ဖှိၣ်ပူၤလၢဒၣ်ဒၣ်အဃိသတးန့ၣ် ပှၤအါဂၤန့ၣ် သ့ၣ်ညါဝဲကီးလၢတၢ်အံၤကဲတၢ်အိၣ်ဖှိၣ်လၢအဂ့ၤထဲနီၤ. ပှၤမ့ၢ်လိၣ်ဘၣ်ယၤ ပှၤတဲဝဲဒၣ် ဝဲဒၣ်သီၣ်တၢ ယတီလၢတီသရၣ်မုၣ်ဟီဒ်န့ၣ် အဒ်အကါတအိၣ်ဘၣ်လၢယိၤပာ်လၢဖိဝါလၢပြး နဖိအိၣ်တီၢ်ဝါအိၣ်တီၢ် ဝါသီၣ်တသီၣ်သ့ၣ်ညါ မၤဒ်လၢဝဲအိၣ်ဒၣ်အိၣ်ဖှိၣ်သရၣ်မုၣ်လီၤဒံးဧါ. တၢ်အိၣ်ဖှိၣ်ဖိလၢအဂ့ၤန့ၣ် နဘၣ်ဟ့ၣ်ဒီး တၢ်အိၣ်ဖှိၣ်လၢနဘၣ်ဟ့ၣ် နဘၣ်တၢ်ကိးမံၤဒဲးအပူၤလီၤနီၤ. ပှၤမ့ၢ်တၢ်သီၣ်ဒီးတၢ ပတဲဒၣ် အဝဲ ထံဒိၣ်လီၤလံ မူခိၣ်စူၤလီၤလံ လဲၤဝါလီၤထံ တၢ်အိၣ်ဖှိၣ်ဖိဂ့ၤဒ်လီၤလံနၤ ယဒ်လီၤကီးထံ တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ် တၢ်အိၣ်ဖှိၣ်သးပှၢ် Good job တဲဒၣ် အဝဲန့ၣ်နီၤ နမံၤန့ၣ်သီလၢတဲဝဲမး နမၤသ့ဝဲလဲၣ်နီၤ. ပှၤတယၢၤနမံၤတၢ်အိၣ်ဖှိၣ်ဖိန့ၣ်အိၣ်နီတဘျီလၢၤဘၣ်. တၢ်သီၣ်လံ တၢ်သီၣ်လံ ပှၤတဲဒၣ် တၢ်ကိးပာ်ဖျဲးဂၤတနံၤတနံၤတနံၤတၢ်ဖျဲးအိၣ်လဲၣ်လီၤ. ပှၤကလဲၤဒၣ်ခါဖဲလၢအဝဲအခိၣ်လဲၤလၢမတၤလၢဖီကဖဲအီၤန့ၣ် တၢ်အိၣ်ဖှိၣ်ဖိပာ်လံနၤ ဝဲဒၣ်လဲၤဖီဒၣ် တကျၢၤဘၣ် နကန့ၣ် တုၤနပှၤတဲ တုၤနလၢတုၤနလီၢ်န့ၣ် တၢ်အိၣ်ဖှိၣ်ဖိန့ၣ် တၢ်အိၣ်ဖှိၣ်ဖိဂ့ၤဒ်သိးယၤန့ၣ် ပာ်လီၤလံ လဲၤဖီလီၤလံနီၤ. တွံၢ်ဒီးသပၢဒီး တွံၢ်ဒီးဘၣ်ဘၣ်ခုဒီး တွံၢ်ဒီးဖိဖဲန့ၣ် တွံၢ်ခဲလၢာ်ပြး မၤခဲလၢာ်ဒီး ဒီးန့ၣ်လၢ ဟံၣ်ပူၤဃီပူၤနီၤ နကဲတၢ်အိၣ်ဖှိၣ်ဖိဂ့ၤတဂၤန့ၣ် ပှၤကဲဒိးတဲာ်ဝံၤဟံၣ်ပူၤဃီပူၤက့ၤနီၤ. ဖိဝါန့ၣ် ဘၣ်ဝဲမုၢ်မ့ၢ်ဘၣ်လဲၣ်လိၤ ယဝဲန့ၣ် မ့ၢ်ဘၣ် ဘၣ်ထုကဖၣ်တဘၣ်န့ၣ် ယဝၤဆၣ်ဒုး ယမ့ၢ်ဘၣ်လဲၣ်လိၤဝဲ မ့ၢ်ဘၣ်လဲၣ်လိၤ နဟဲဘၣ်ခဲယၤတကလွဲၢ်လံ အဝဲန့ၣ် အဝဲဘၣ်ထုကဖၣ်ဘၣ်လံ ခီန့ၣ် ယတဲ ကဲတၢ်အိၣ်ဖှိၣ်ဖိဂ့ၤ တၢ်အိၣ်ဖှိၣ်ဖိလၢအဂ့ၤတဂၤန့ၣ် ပဘၣ်ကဲလၢကိးမံၤဒဲး လၢဟံၣ်ပူၤဃီပူၤမ့ၢ်ဂ့ၤ လၢပတၢ်အိၣ်ဖှိၣ်ပူၤမ့ၢ်ဂ့ၤ လၢပိာ်မုၣ်ကရၢမ့ၢ် တၢ်ကိးမံၤဒဲးအိၣ်န့ၣ် ပဘၣ်မ့ၢ်ပှၤလၢအဂ့ၤ လၢဟ့ၣ်လီၤအသးလၢပတၢ်အိၣ်ဖှိၣ်အပူၤန့ၣ်လီၤ.